ဘၣ်ဆဲးလၢ ကၠါသကိး ABCD နီၤ, နမ့ၢ်ပာ်သးနကဲပှၤကညီဖိန့ၣ် မ့ၢ်ဧါဒီပုၢ်ဝဲၢ်, လၢကၠီဒဲး, ယကိးနၤလၢကၠီနီၤ, နမ့ၢ်ပာ်သးနပာ်သးလၢနကဲပှၤကညီဖိ, နသ့ၣ်ညါသး ယၤအံၤန့ၣ် ယမ့ၢ်ကညီန့ၣ် ဘၣ်တဲဆါခီပညီတအိၣ်ဘၣ်, မ့ၢ်ဧါ, ကၠီဒိၣ် အကမၣ်ကဲလဲၣ်, အဘၣ်ကဲလဲၣ်န့ၣ်, မ့ၢ်နပျးဘၣ်ခံထံၣ်ထံၣ်ဆါယၤ, ယကနၤထံၣ်, နမ့ၢ်ထံၣ်လီၤဒီးနတဲ, တဲလၢအဝဲ YouTube ပူၤဒီး Facebook ပူၤဒီး နတဲနီၤထံၣ်နီၤ, ယၤလၢကၠီဒိၣ်ခၢၣ်စး, ကၠီဒိၣ်ဒ့ဖိနီၤ, ဘၣ်ဂၤကိးယၤလၢကၠီဆံး, ဘၣ်ဂၤကိးယၤလၢခံဃ့နီၤ, ယအိၣ်လၢဆူဘျံးတက့ၢ်ဒီး ပှၤကိးယၤလၢကၠီဆံးလီၤမး. ယတဲဘၣ်သးနၤထံၣ်, တၢ်လၢနတဲကၠီဒိၣ်ဒူၣ်န့ၣ်, နလဲၤဃ့အခွဲးဖဲလဲၣ်, နလဲၤဃ့တၢ်ခွဲးတၢ်ယာ်ဖဲလဲၣ်, မ့ၢ်ဧါ, နမ့ၢ်ပာ်သးလၢနကဲတၢ်ကစီၣ်ကစၢ်, ခိၣ်နၢ်နဘၣ်တဲဆါအလီၢ်တအိၣ်ယံၤဘၣ်, ထံကီၢ်ဒီးပှၤကလုာ်အဂီၢ်, ဖဲန့ၣ်ဒါထုးအဂီၢ်လၢ ပှၤကညီကီၢ်ခၢၣ်စး, ကညီန့ၢ်ထံကီၢ်လံန့ၣ်, ပှၤကညီဖိသးနမုာ်ယၤ, နသးနမုာ်ဘၣ်နတဲဆါ, စီၤဒၤဖိအသံ, နတဲလၢအဖုနဒါလၢ ကၠီဒိၣ်မၤသံ, နထံၣ်ခီလီၤယၤ, ယတဲနၤ, ပှၤမၤသံတၢ်န့ၣ် မ့ၢ်မ့ၢ်အလီၤတံၢ်ယၤန့ၣ် ယကနၤထံၣ်, နတဲတၢ်ကစီၣ်န့ၣ် နဃ့အခွဲးယာ်ဖဲလဲၣ်, မ့ၢ်, ဒီပုၢ်ဝဲၢ်ကၠီ ယကိးနၤ, နလိၤလၢကၠီဒဲး, တၢ်ခွဲးတၢ်ယာ်ခဲလၢာ်န့ၣ်, နကတဲနၤကၠိတၢ်သ့ၣ်, အလီၢ်တအိၣ်ဘၣ်မး, နပှၤန့ၣ်ယၤဒဲး, ပှၤလၢတဲပျးနၤ လၢကၠီဒိၣ်မၤသံစီၤဒၤဖိန့ၣ်, တဲပျးဒ်, စီၤဘၣ်အူအခ့းထီၣ်သီခါ, ကၠီဒိၣ် မ့ၢ်တမၤဂ့ၤဒၣ်န့ၣ်, နပၢ်သီ ခွါလီၤအဲၣ်, မ့ၢ်ဧါ, စီၤဘၣ်အူ family ပာ်ဖီၣ်သးစု စှၤမုၢ်တနံၤညါတအိၣ်ဘၣ်, တဲနၤ, နတၢ်ဆိကမိၣ်န့ၣ် ဆိကမိၣ်မ့ၢ်ထီ နဟးတဲဒၣ် ဟးတဲနၢ်ကၠိဒၣ်ယဲန့ၣ်, နန့ၢ်အခွဲးယာ်ဖဲလဲၣ်. တၢ်ခဲလၢာ်ခဲဆ့န့ၣ် အဝဲတၢ်ဒူၣ်န့ၣ် အလဲၤပူၤကွံာ်လံမး, ယဘၣ်သးသ့ၣ်ညါဖဲနတဲဆါယကၠီထံၣ်န့ၣ်, နတဲဆါကၠီဒိၣ်ထံၣ်န့ၣ်, နတဲလၢကၠီဒိၣ်န့ၣ် မံဝဲကါမံက့က့ခါန့ၣ်, နစ့ပၠးထံၣ် ယဘၣ်သးတဲဒၣ်အါအိၣ်ဘၣ်, ယဘၣ်သးသ့ၣ်ညါလၢ နမဲာ်သၣ် ယမဲာ်သၣ်, ယကွၢ်နီၣ်ပာ်ယမ့ၢ်ထံနီၤ, နမဲာ်လၢယမဲာ် ထံတနိသးတဲသကိးနီၣ်ထံ, နပာ်သးအခိၣ်နၢ်ဖဲလဲၣ် ယတကျၢၤဘၣ်ယၤ, အခိၣ်နၢ်သ့ၣ်ယတသ့ၣ်ညါအါယံၤဘၣ်, ယမ့ၢ်ပှၤကညီထမဒါတဂၤလီၤ. ယတဲနၤ, နသ့ၣ်ညါအခိၣ်နၢ် DKBA ဧါ, KNU ဧါ, အခိၣ်ဖဲလဲၣ်ခိၣ်ဖဲလဲၣ်, ယၤအခိၣ်နၢ်ဒီးယသ့ၣ်ညါအါဘၣ်, ယမ့ၢ်ပှၤသဝီဖိ, အဝဲတဂၤလီၤ. လၢနတဲဆါကၠီခါန့ၣ်ဒီး တၢ်တမံၤဘၣ်, မ့ၢ်လၢဒီပုၢ်ဝဲၢ်ခၢၣ်စးမး, လၢကၠီဒိၣ်ခၢၣ်စးန့ၣ် ယၤ တၢ်တမံၤဘၣ်မး, ယကၠီန့ၣ် အကမၣ်ယဲလဲၣ် နဟဲတဲပျးယၤမ့ၢ်ဧါ, တၢ်ဂ့ၢ်တၢ်ကျိၤလၢပှၤတသ့ခါနတဲ, နတတဲ, လၢပှၤသ့မးနတဲ အခီပညီယဲလဲၣ်, မ့ၢ်ဧါ, ABCD ကၠီသိၣ်ကီး, မ့ၢ်ဧါ, နကဲပှၤကညီဖိဒ်သိးန့ၣ်, တမ့ၢ်န့ၣ် နဟဲတဲကျဲအသ့လီၤ, ဘီကီးပူၤသ့ၣ်ပှၤသ့ၣ်ညါယၤ အိၣ်တနီၤယဲ, မ့ၢ်ဧါ, တသ့ၣ်ညါနီတဂၤဘၣ်, ပှၤတသ့ၣ်ညါယၤသ့ၣ်, တအိၣ်ယံၤဘၣ် ယအိၣ်ဘီကီးပူၤ ပှၤသ့ၣ်ညါအါတက့ၢ်လၢဖိသၣ်သ့ၣ်ညါယၤလီၤ, ယအိၣ်ဒၣ်အိၣ်မူအိၣ်မူစ့ၢ်စ့ၢ်လီၤမး, မ့ၢ်ဧါ, နတဲဆါကၠီခါန့ၣ်ဒုဒီး ယကနၣ်နမ့ၢ်ဘၣ်, လၢကၠီဒိၣ်ခၢၣ်စးဒုဒီး, ယၤပှၤဒ့ဖိတဂၤဒု, ကံၣ်ဃ့နီၤ, ကၠီဆံးလီၤယၤ, အိၣ်ဘီကီးဒု, နပၢ်သီခံဂၤဒီး ပှၤကွၢ်ယခံဃ့လီၤနီၤ, ခံဃ့ဒု, မီၤဆ့ၣ်ပီၣ်ကျိၤလၢပှၤသ့ၣ်ညါထံဆးအံၤလီၤ, စီၤဒၤဖိသ့ၣ်မ့ၢ်ပဒီပုၢ်ဝဲၢ်ပသကိးလီၤ, ပဘၣ်မၤသံခီပညီလီၤ ပမၤသံမးလီၤ. လၢနတဲလၢ ကၠီဒိၣ်မၤသံစီၤဒၤဖိဧါန့ၣ်, မ့ၢ်နဒိ video ချၢအံၤဧါ, နထံၣ်, နတဲတၢ်ကစီၣ်ဒူၣ်န့ၣ်, မ့ၢ်နဒိ video ချၢအံၤဧါ, တထံၣ်နီၤ, ယကနၤနစံးပၠးမ့ၢ်စ့, ခံထံၣ်ထံၣ်, နထံၣ်တၢ်လီၤယၤဝဲလဲၣ် တွံၢ်န့ၢ်စီၤဒၤဖိန့ၣ်, နဟးတဲနၢ်ကၠိယါဘၣ်တၢ်, တၢ်ကစီၣ်န့ၣ် ပတဲမ့ၢ်ဂ့ၤန့ၣ် ပအိၣ်မူဘၣ်ဂ့ၤလီၤ, ပတဲမ့ၢ်တဂ့ၤန့ၣ် တၢ်လီၢ်ဒူၣ်အံၤ နဟးက့ၤလီၤယီၢ်တန့ၢ်ဘၣ်, ယတဲနၤဝဲလီၤ, နကအိၣ်သုးက့ဖဲလဲၣ်ဖဲလဲၣ်သ့ၣ်, ယတပျံၤဘၣ်, ယတမ့ၢ်ဘၣ်သုးဖိဘၣ်, ပှၤကညီစ့ၢ်စ့ၢ်လီၤ, ယတဲဒၣ်, ကီၢ်နီၣ်ပၤမ့ၢ်မ့ၢ်ထံ ဒိနတၢ်ဂီၤလၢသၢလၢသုးခိၣ်သနၢ်အိၣ်သ့ၣ်, အစ့လီၤယၤ ယတဘၣ်သးထီဒါပှၤကညီဖိနီတဂၤဘၣ်. နတဲဟါန့ၣ်ဒုး နတဃ့အခွဲးလၢ ပဒီပုၢ်ဝဲၢ်ခၢၣ်စးအံၤဘၣ်. မ့ၢ်တဲပျးနၤလဲၣ်, မ့ၢ်မၢနတဲတၢ်ကစီၣ်လဲၣ် နတဲအီၤတၢ်ကၠီဒိၣ်သံမးနတဲအီၤမ့ၢ်ဧါ. အခီပညီယဲလဲၣ်, ယဘၣ်သးသ့ၣ်ညါ, မ့ၢ်ဧါ, ဒီပုၢ်ဝဲၢ်ကၠၢ်သိၣ်ကီး ကၠၢ်သိၣ်ကီး ABCD ဧါန့ၣ်, နတဲတၢ်ကစီၣ်န့ၣ်နီၤ, ယတဘၣ်သးထီဒါနသုနီတဂၤဘၣ်. ဒ်ယကၠီခၢၣ်စးန့ၣ် နတဲ, လၢကၠီတသံဟါန့ၣ် ကၠီဒိၣ်တသံဟါန့ၣ် နတဲဘၣ်လီၤ. လၢပှၤသံမးနတဲအခီပညီယဲလဲၣ်, မ့ၢ်ဧါ. တၢ်သးအုးလၢပဂီၢ်န့ၣ် လၢပဒီပုၢ်ဝဲၢ် လၢပမိၢ်ပၢ်အဂီၢ်န့ၣ် ဘၣ်ဆိကမိၣ်တၢ်, ပဘၣ်သးအုး, ဘၣ်သးဖှီၣ်န့ၣ်, မ့ၢ်နဆိကမိၣ်ယဲ နဟးတဲတၢ်ကစီၣ်န့ၣ် မ့ၢ်နဃ့ခွဲးလံဧါ, ယကစၢ်နၤတထံၣ်လီၤ. နမ့ၢ်သ့ၣ်ညါပှၤကညီဖိန့ၣ် ဟဲစ့ၣ်ဖိ, ယ Facebook တၢ်ဖျဲလီၤ, ဖိဆူၣ်အလ့, ဟဲစ့ၣ်ဖိန့ၣ်လီၤ. နတဲပျးတၢ်ဂ့ၢ်တၢ်ကျိၤခဲလၢာ်န့ၣ် ကၠီယတဲနၤ, ယတဲပျးနၤ, နဘၣ်ဟးတဲဆါသးအခီပညီတအိၣ်မးန့ၣ်, ဝ့ကါန့ၣ် မ့ၢ်မံယံၤယံၤသုးခိၣ် ဖိခီၣ်ကၠါန့ၣ်, แต่ว่าที่สิ่งที่พี่พูดเนี่ย มันเรื่องจริงหรือเปล่า ผมก็อยากรู้เหมือนกัน ယတဲယတဘၣ်ယဘၣ်, ผมพูดธรรมชาตินะ เข้าใจนะ มาคุยกับผมได้ နဟဲတဲဒၣ်ယၤန့ၣ်လီၤ. ผมก็อยากรู้เหมือนกัน เรื่องจริงเป็นยังไง နမ့ၢ်အိၣ်ယိၤကီၢ်မ့ၢ်ဂ့ၤ အိၣ်ကီၢ်ချၢမ့ၢ်ဂ့ၤ နစဲးဖိယအိၣ်, တၢ်မံၤလၢနစဲးဖိယအိၣ်, ယကဲကၠီလိၣ်ဒ့ဖိလီၤ. ပဒီပုၢ်ဝဲၢ်ပမိၢ်ပၢ်ဘၣ်တူၢ်ဒၣ်, ပတဲဖျါညီနီၢ်ဘၣ်, နဟးတဲတၢ်ယဲန့ၣ် အခီပညီတအိၣ်မး ကၠီတဲနၤ, တၢ်ဂ့ၢ်န့ၣ်ပမၤသ့ကီးလၢ မ့ၢ်ဧါ, ပမၤတၢ်ဂ့ၤန့ၣ် ပထံၣ်တၢ်ဂ့ၤလီၤ. ပမၤတၢ်အၢန့ၣ် ကထံၣ်တၢ်ဂ့ၤ အခီပညီတအိၣ်ဘၣ်တဲနၤ. တမံၤလၢန့ၣ် တဲကျဲၤထံၣ်, ဝံသးစူၤနီၤ, ABCD အဝဲကၠီ ကၠၢ်သိၣ်ကီးနီၤ, စဲးဖိယအိၣ် နဘၣ်သ့ၣ်ညါတၢ်ဂ့ၢ်တၢ်ကျိၤန့ၣ် စဲးဖိယအိၣ် လၢနသုတဲလၢ အဝဲကၠီဒိၣ်မၤသံစီၤဒၤဖိဟါန့ၣ် မုၢ်ပှၢ်န့ၣ် အိၣ်တအါဘၣ်, ဘီကီးပူၤန့ၣ်နီၤ, သ့ၣ်ညါတဲလီၤ, ပတဲဖျါတမုာ်လၢၤဘၣ်, တၢ်မၤသံဂၤန့ၣ် မၤသံဘၣ်ညီလီၤ, ပဘိးဘၣ်ကီ, ပှၤကညီဖိဒ်သိး ကဒဲကဒဲပမၤသံသးမးလီၤ. မ့ၢ်ဧါ, ကနဲကၠီဒိၣ်အိၣ်မူ, ယတဲနၤကၠီဒိၣ်အိၣ်မူ, နပၢ်သီၣ်မၤဒၢၣ်, မၤသံစီၤဘၣ်အူ family, ကၠီဒိၣ်မးလဲၤမၤစၢၤ, ပှၤကညီဖိဒ်သိးန့ၣ် ပမၤစၢၤသး, မ့ၢ်တမၤစၢၤန့ၣ် စီၤဘၣ်အူနပၢ်သီၣ်န့ၣ် မၤသံသးဖးယံာ်လံ, မ့ၢ်ဧါ, ဖီၣ်စု အခိၣ်အနၢ် ဒ်သိးလီၤ. ပဖီၣ်စုန့ၣ် ပမၤလၢတၢ်ဂ့ၤတဘိ, နသုအတဲဆါကၠီဒိၣ်ယဲန့ၣ် နတဲဆါကၠီဒိၣ်ယဲန့ၣ် မ့ၢ် မ့ၢ်နတဲလဲၣ်, နဃ့တၢ်ခွဲးတၢ်ယာ်ဖဲလဲၣ်, ယဘၣ်သ့ၣ်ညါထံၣ် နတဲကျၢၤအဒ့ဖိနီထံၣ်နီၤ, ပဃ့ဝံသးစူၤနၤ နဟဲစဲးဖိယအိၣ်နီထံၣ်, နမ့ၢ်ပာ်သးပိာ်ခွါန့ၣ်မ့ၢ်ဧါ, တၢ်ဂ့ၢ်တၢ်ကျိၤလၢနသ့ၣ်ညါဒ်န့ၣ် မၤတဲပျးနၤလဲၣ် နဟဲစဲးဖိယအိၣ်ထံၣ် ယအိၣ်ဘဲကျိးလီၤခါန့ၣ်, စံးဝဲဘံဘံဘံ ဟဲလီၤယအိၣ်, ယဘၣ်သ့ၣ်ညါတၢ်ဂ့ၢ်တၢ်ကျိၤယကၠီန့ၣ် မ့ၢ်အမၤတၢ်ကဲန့ၣ် မ့ၢ်မ့ၢ်ဧါ မ့ၢ်ဧါန့ၣ်, ယၤန့ၣ် ယပျးခံမးမးလီၤမး လၢပှဲၤ, လၢနတဲတၢ်ခါန့ၣ်ဒုးဒီး တမံၤလၢနဟဲဖ့ၣ်စ့လၢယၤယါ, နတဲမ့ၢ်ဘၣ်ဒုးဒီး ဝံသးစူၤနၤသ့လီၤ. တမ့ၢ်နတဲ တၢ်ကတိၤလၢနတဲဒ်န့ၣ်ဒုး အဝဲဆူၣ်တလၢမး, နတဲလၢ ဝ့ကါမံယက့န့ၣ် ဝ့ကါန့ၣ်အိၣ်ကိးဒဲးလီၤ. ပမၤတၢ်အၢဒီးပထံၣ်တၢ်အၢလီၤမ့ၢ်ဧါ, လၢပှၤတသံအခါနတဲအံၤဘၣ်. အဲၣ်ဘၢဖိမါဒီး တၢ်ခါန့ၣ်ဒုးနတဲ မ့ၢ်တၢ်ခါန့ၣ်ဒုးယတကျၢၤဘၣ်ခါန့ၣ် မ့ၢ်ဧါ, ဖိလံၤအဲၣ်ဝဲကိးဒဲးလီၤ. အကစၢ်ဘၣ်တူၢ်တၢ်န့ၣ် ဖးယံာ်လံ, ပတဲဖျါမး, မ့ၢ်ဧါ, ဖဲမၤစၢၤသ့ ပဘၣ်မၤစၢၤသး တမ့ၢ်လၢပဘၣ်ထီဒါသးလီၤတအိၣ်ဘၣ်, မ့ၢ်ဧါ. ယၤသ့ၣ်လၢအဒ့ဖိကစးဒုး ယဆၢထၢၣ်အံၤလီၤ, နတဲန့ၣ် ယကနၣ်တဘၣ်လၢၤဘၣ်. နဘၣ်သးတဲဒၣ်န့ၣ် မဲာ်သၣ်တကိးမဲာ်သၣ်န့ၣ် ကွၢ်သးထံထံန့ၣ် ဟဲတဲသကိးလၢယၤဒ်, ယတဲလၢ Facebook ကဲ ယတဲတအါယၤယဲဘၣ်, မနၢ်ပၢၢ်နီၤ, ယၤကညီဖိလီၤ, ယအဲၣ်ယပှၤကလုာ်လီၤ. အခိၣ်နၢ်ဒုး လၢထံကီၢ်ဒီးပှၤကလုာ်အီၤဒုး ခိၣ်နၢ်ကိးဖုဒဲးလီၤ. ယၤဒုးယအဲၣ်ကိးဖုဒဲးလီၤ. ဂ့ၤကျၢၤစၢး, ထံကီၢ်ဒီးပှၤကလုာ်အီၤဒုး ပဂ့ၤကျၢၤစၢး, ပှၤတၢၢ်လီၤ. န့ၣ်နတဲတခါန့ၣ် ဆူၣ်တလီၤယၤ, မ့ၢ်ဧါ, နမ့ၢ်သ့ၣ်ညါ နမ့ၢ်ကညီ ယမ့ၢ်ကညီဒုးဒီး တၢ်ကတိၤလၢနတဲဒ်န့ၣ်ဒီး နဘၣ်သးတဲန့ၣ် ဟဲတဲလၢယအိၣ်, အဝဲနဘၣ်ထီဒါခိၣ်နၢ်ယဲန့ၣ် အခီပညီလီၤမး, နအိၣ်လၢအဝဲကီၢ်ချၢဧါ နအိၣ်လၢယိၤဘီကီးဧါ, မ့ၢ်နအိၣ်ဘီကီးဒီး ယကလဲၤ ယကထံၣ်ဘၣ်နၤယဲနီၤ, မ့ၢ်နအိၣ်လၢကီၢ်ချၢဒီး ယထံၣ်ဘၣ်နၤဘၣ်, တၢ်လီၢ်ယံၤစဲးဖိမး, မ့ၢ်နအိၣ်ဘီကီးက့ဒီး တၢ်လီၢ်ဒ်န့ၣ်ဒီး ယဟးတဘၣ်ယံၤဘၣ်, ကသ့ဖဲသ့ဒုးဒီး ကထံၣ်တိၢ်နီၣ်နီတဘျီနၤ, မ့ၢ်နအိၣ်ဘီကီးဒီး, မ့ၢ်လၢနအိၣ်ကီၢ်ချၢဒီး တဲဘၣ်ဘၣ်မး, တဲနၤမ့ၢ်ကမၣ်ဒီး တၢ်ဝဲ, မ့ၢ်ဘၣ်ဒီးဖီန့ၣ်, နမ့ၢ်ထံၣ်ဒီးတၢ်ကစီၣ်အံၤန့ၣ် လၢကၠီဒိၣ်ဒ့ဖိအခၢၣ်စး, ယၤကၠီဆံး ဘၣ်ကွၢ်ကံၢ်ဃ့, စဲးဖိယအိၣ်, ယ Facebook မံၤ ဖိဆူၣ်အလ့ၣ်.